နံၤနၤလၢအဂ့ၤ ဒီပုၢ်ဝဲၢ်တံၤသကိးဖိကိးဂၤဒဲး welcome to သိၣ်ထီၣ်ဘှဲၣ် studio, သိၣ်ထီၣ်ဘှဲၣ် music. အခါအံၤန့ၣ် ယအဲၣ်ဒိးဟဲ message န့ၢ်နသုဒီး effect တဖျၢၣ်, effect တဖျၢၣ်အံၤန့ၣ် အမံၤမ့ၢ်ဝဲဒၣ် Strymon Iridium မ့ၢ်နီၤ. အကဲဝဲဒၣ် effect တဖျၢၣ်လၢအကဲဒၣ် cab synth မ့ၢ်နီၤ, cab synth ဒ်သိး amp လၢပလီၢ်ခံန့ၣ်. Okay နီၤ, အပိၢ်စၢ်မၤသးဒ်လဲၣ်ဟီဒုန့ၣ် ဆိကမိၣ်ဒီပုၢ်ဝဲၢ်တနီၤဒုကသ့ၣ်ညါကထံၣ်ဘၣ်လံမ့ၢ်နီၤ, တနီၤဒုနသုတသ့ၣ်ညါဒံးဘၣ်အဃိသတးန့ၣ် ကဟဲတဲပၠးနသုမ့ၢ်နီၤ. ကဲ ပလဲၤကွၢ်ပၠးနီၤ. ကဲအံၤနီၤ ဒီပုၢ်ဝဲၢ်တံၤသကိးဖိသ့ၣ်နီၤ, တၢ်တဖျၢၣ်အံၤန့ၣ် ကဲဝဲဒၣ် cab synth, ကဲဝဲဒၣ် amp က့ ကဲ cab က့မ့ၢ်နီၤ. တၢ်တဖျၢၣ်အံၤန့ၣ် Strymon Iridium မ့ၢ်နီၤ. အဝဲယကိးမ့ၢ်တလီၤဘၣ်ဒီးဝံသးစူၤမ့ၢ်နီၤ, အကဲဝဲဒၣ် amp and IR cab မ့ၢ်နီၤ. လီၤဒုန့ၣ် နသူအီၤန့ၣ် ကဲဒၣ် တၢ်တဖျၢၣ်န့ၣ်နီၤ ကဲဒၣ် round, round ဘၣ်ယၤနီၤ, shimmy ဒီး punch မ့ၢ်နီၤ. Round ဟီဒုန့ၣ် ဆိကမိၣ်ကကဲဒၣ် Fender အကလုၢ်မ့ၢ်နီၤ, တၢ်တထံၣ်န့ၣ်မ့ၢ်နီၤ, ခဲအံၤနသုးထီၣ်န့ၢ်ယၤဒီး တၢ်တထံၣ်န့ၣ် ကဲဒၣ် Fender, ခံထံၣ်တထံၣ်န့ၣ် ယဆိကမိၣ်ကဘၣ်မ့ၢ်ဝဲ Vox မ့ၢ်နီၤ, Vox amp, Vox သ့ၣ်တဖၣ်န့ၣ်မ့ၢ်နီၤ. မ့မ့ၢ် punch ဟီဒုန့ၣ် ကကဲဒၣ် Marshall မ့ၢ်နီၤ. ပပှ့ၤတၢ်တဖျၢၣ်အံၤန့ၣ် လီၤဂာ်ဒ်သိး ပပှ့ၤဝဲဒၣ် sound box လၢပလီၢ်ခံန့ၣ် amp န့ၣ်မ့ၢ်နီၤ, န့ၢ်ဝဲဒၣ်သၢဖျၢၣ်က့မ့ၢ်နီၤ, ခီပညီဒ်သိး ပပှ့ၤဝဲဒၣ် sound box န့ၢ်သၢဖျၢၣ်ယၤဒီး အခါအံၤန့ၣ် ကအိၣ်ဝဲဒၣ် Boss သ့ၣ် sound box လၢမံၤဒိၣ်မံၤဒိၣ်န့ၣ် Marshall သ့ၣ် မ့ၢ်ဘျီဒုန့ၣ် Vox သ့ၣ် Fender သ့ၣ် Soldano သ့ၣ်နၤသ့ၣ် ကအိၣ်ဒီဒူၣ်ယၤဒီးနီၤ, အဝဲ Friedman နၤလဲၣ် တၢ်ဒူၣ်န့ၣ် နၤအံၤသ့ၣ်န့ၣ် မံၤဒိၣ်က့မ့ၢ်နီၤ. အခါအံၤန့ၣ် လၢတၢ်တဖျၢၣ်အံၤပူၤအံၤန့ၣ်နီၤ ကအိၣ်ဝဲဒၣ် Fender တဖျၢၣ်, လီၤဒုန့ၣ်ဒီး Vox တဖျၢၣ်ဒီး Marshall တဖျၢၣ်မ့ၢ်နီၤ. ခီပညီန့ၣ် ပပှ့ၤဝဲဒၣ် ပမ့ၢ်ဘၣ်ပှ့ၤကကါအံၤန့ၣ်မ့ၢ်နီၤ အံၤလၢယကနဲၣ်ပၠးသုနီၤအံၤ အဒိတၢ်တဖျၢၣ်အံၤ NUX မ့ၢ်ဧါနီၤ, ကကါသိးတၢ်တခါအံၤလီၤယၤဒီး လၢအံၤတဖျၢၣ်န့ၣ် ကဲ Fender မ့ၢ်ဧါနီၤ. ခီပညီန့ၣ် sound box ဖိ Fender တဖျၢၣ်အံၤန့ၣ် အဝဲဟဲအိၣ်လၢအံၤမ့ၢ်နီၤ, ဟဲအိၣ်ဝဲဒၣ်လၢအံၤဖဲအံၤ အဆံးဆံးလီၤမ့ၢ် round န့ၣ် အဝဲကဲဒၣ် Fender တၢ်မ့ၢ်သးဒီး အဝဲသ့ၣ်ကွဲးထီၣ်ဝဲဒၣ်ဟီဒုန့ၣ်ကါအံၤမ့ၢ်နီၤ. ခီပညီန့ၣ် ယပှ့ၤဝဲဒၣ်တၢ်တဖျၢၣ်အံၤန့ၣ် ယန့ၢ်ဝဲဒၣ် တၢ်တခါအံၤတတိၢ်, မ့ၢ်ဘျီဒုန့ၣ် ပာ်လီၤအဒိ, မ့မ့ၢ်တၢ်တတိၢ်အံၤဟီဒုန့ၣ် ကကဲဝဲဒၣ် Marshall မ့ၢ်နီၤ, တမ့ၢ် NUX ဘၣ်ယၤဒီး ပာ်လီၤဒီးအဒိဒီးလၢအဃၣ်ဃၢၤတဖျၢၣ်ဒီး ယန့ၢ်ဝဲဒၣ် sound box အဆံးဆံးယါအံၤမ့ၢ်နီၤ, ဆံးဆံးယါအံၤန့ၣ် ယန့ၢ်ဝဲဒၣ်သၢဖျၢၣ်, ခီပညီန့ၣ် ဟဲအိၣ်ဝဲဒၣ်လၢတၢ်တဖျၢၣ်အံၤပူၤန့ၣ်, အဒိပမ့ၢ်ဟးထီၣ် concert မ့ၢ်ဂ့ၤ ပမ့ၢ်ဟးဒ့တၢ်ဖဲလဲၣ်ဖဲလဲၣ်မ့ၢ်ဂ့ၤန့ၣ် ပတလိၣ်ဟးဝံတၢ်သ့ၣ်တဖၣ်အံၤလၢၤဘၣ်မ့ၢ်နီၤ, တလိၣ်ဟးကၠီၤဃၢသးလၢၤဘၣ်ယၤဒီး အဝဲတ့ထီၣ်ဝဲဒၣ်န့ၣ် cab synth ပၣ်ဒီး IR မ့ၢ်နီၤ. အဃိသတးန့ၣ် တၢ်တဖျၢၣ်အံၤပူၤန့ၣ် နကအဲၣ်ဒိးဒ့ clean ဧါ, နကအဲၣ်ဒိးဒ့ဝဲဒၣ် amp ဖဲလဲၣ်တဖျၢၣ်လဲၣ် အိၣ်သၢဖျၢၣ်န့ၣ် နဃုထၢအီၤန့ၣ်မ့ၢ်နီၤ. တၢတဖျၢၣ်ဟီဒုန့ၣ် အဝဲဒၣ် Fender, ခံဖျၢၣ်တဖျၢၣ်ဟီဒုန့ၣ် Vox, သၢဖျၢၣ်တဖျၢၣ်ဟီဒုန့ၣ် Marshall, မ့မ့ၢ်လၢအ cab အ sound box လၢဖီလာ်န့ၣ် နဃုထၢန့ၣ် ABC ယၤဒီးနီၤ. ပကတဲလၢတၢ်တခါအံၤန့ၣ် အဝဲဂ့ၤဝဲဒၣ်လၢ Fender အဂီၢ်မ့ၢ်နီၤ. ခီပညီန့ၣ် ပမ့ၢ်သူအီၤလၢ Fender အဂီၢ်န့ၣ်ဂ့ၤမး. ခီပညီန့ၣ် Fender န့ၣ် တၢ်သ့ၣ်တဖၣ်အံၤယၤဒီး အံၤန့ၣ်အံၤ တလိၣ်တလိၣ်ဖိအဂီၢ်အံၤန့ၣ် တၢ်သ့ၣ်တဖၣ်အံၤန့ၣ်နီၤ တၢ်တလိၣ်ဖိတလိၣ်ဖိသ့ၣ်တဖၣ်အံၤန့ၣ် အဒိ နတၢ်သ့ၣ်တဖၣ်အံၤမ့ၢ်တအိၣ်ဘၣ်မ့ၢ်နီၤ န amp ယကါအံၤမ့ၢ်တအိၣ်ဘၣ် နမ့ၢ်လဲၤထီထီၣ်ဒ့လၢ mixer ပူၤလိၤလိၤန့ၣ် အဝဲသီၣ်ဘံၣ်တးသီၣ်သဲၣ်ဖးတထံၣ်ဃီလီၤ. ကသီၣ်ပိၢ်စၢ်ကါအံၤနီၤ ဒုးကနၣ်သုနီၤ အဒိပကပ့ၤတၢ်ဖျၢၣ်အံၤနီၤ တၢ်တဖျၢၣ်အံၤတပၣ်ဘၣ်န့ၣ် ကသီၣ်ကါလဲၣ် ကနၣ်ပၠးနီၤ ဒိ သီၣ်ယါအံၤမ့ၢ်နီၤ ဒီပုၢ်ဝဲၢ်တံၤသကိးဖိသ့ၣ် နကနၣ်မးတဘူၣ်ဘၣ်မ့ၢ်ဧါနီၤ. ကဲ ပကဆီလီၤဝဲဒၣ်အခါအံၤန့ၣ် ယကဃုထၢဘၣ်လၢ rock အကလုၢ်တစဲးဖိမ့ၢ်နီၤ. လၢ rock န့ၣ် ယကဃုထၢဝဲဒၣ်လၢ punch မ့ၢ်နီၤ လၢ Marshall အကလုၢ်မ့ၢ်နီၤ. အခါအံၤန့ၣ် ယကသုးလီၤလၢ Marshall မ့ၢ်နီၤ. Marshall, sorry နီၤ phone အဝဲတ focus တၢ်ဒီး မ့မ့ၢ်လၢ cab ဟီဒုန့ၣ် ယကရွေးဖဲ cab B မ့ၢ်နီၤ အဝဲ sound box န့ၣ် ဟီ B အခိၣ်သၣ်ဃံဟီဒုန့ၣ် ကဲဝဲဒၣ် Marshall ယၤဒီးနီၤ. ကယကတီၢ်ထီၣ်တထဲအံၤ ဖဲမုၢ်ကၢၤန့ၣ် အသီၣ်ဝဲဒၣ် သီၣ်သဲၣ်ဖးမ့ၢ်ဧါနီၤအံၤ နကနၣ်ဘူၣ်ဝဲလဲၣ်နီၤ. ခီပညီန့ၣ် ဘၣ်မနုၤဃိလၢအဘၣ်သီၣ်ကါအံၤလဲၣ်န့ၣ် ယအဲၣ်ဒိးတဲပၠးဒီပုၢ်ဝဲၢ်တံၤသကိးဖိသ့ၣ်ဟီဒုန့ၣ် ခီဖျိလၢ ပတထီထီၣ်လၢတၢ်သ့ၣ်တဖၣ်အံၤလိၤဘၣ်မ့ၢ်နီၤ, ပတ join လၢတၢ်သ့ၣ်တဖၣ်အံၤလိၤလိၤဘၣ်အဃိသတးန့ၣ် အဝဲသီၣ်ထီၣ်ဝဲဒၣ်ကါန့ၣ်မ့ၢ်နီၤ. တၢ်သ့ၣ်တဖၣ်အံၤန့ၣ် ခီပညီန့ၣ် နမ့ၢ်ကထီန့ၣ် ကဘၣ်အိၣ်ဒီး amp သ့ၣ်တဖၣ်အံၤမ့ၢ်နီၤ, amp သ့ၣ်တဒူၣ်အံၤမ့ၢ်နီၤ, Fender amp မ့ၢ်ဂ့ၤ NUX မ့ၢ်ဂ့ၤ Marshall မ့ၢ်ဂ့ၤ ကဘၣ်အိၣ်တခါခါမ့ၢ်. ဘၣ်ဆၣ်သနာ်က့ အဝဲတအိၣ်ဘၣ်, အဝဲတအိၣ်ဘၣ်နာ်အံၤသ့ၣ်န့ၣ် ပသူဝဲဒၣ်တၢ်တဖျၢၣ်အံၤ, တၢ်တဖျၢၣ်အံၤန့ၣ် လီၤဂာ်ကၢ်သိးဒီး တၢ်တဒူၣ်အံၤအိၣ်လီၤမ့ၢ်နီၤ. နၢ်ပၢၢ်ဧါ ဒီပုၢ်ဝဲၢ်တံၤသကိးဖိသ့ၣ်နီၤ. အဃိသတးန့ၣ်နီၤ ယ camera ဒီး ယဒိဝ့ၢ်ဝီၤတစဲးဝံသးစူၤနီၤ. အဃိသတးန့ၣ် တၢ်တဖျၢၣ်အံၤန့ၣ် ကကဲဝဲဒၣ် အလီၢ်လၢ sound box သ့ၣ်တဖၣ်အံၤဒီးနီၤ, amp သ့ၣ်တဖၣ်အံၤအဃိသတးန့ၣ် ကဲဖဲမုၢ်ကၢၤသီၣ်ဘံၣ်တးန့ၣ် ကနၣ်နီၤ ယကအိးထီၣ်နီၤ. ကဲ ပအိးထီၣ်လံနီၤ, အိးထီၣ်ထံကီၢ်, ကွၢ်ထံကီၢ်လီၤန့ၣ်ဧါ, ကလုၢ်န့ၣ် ယကပ့ၤနီၤ, ကပ့ၤဒ့ပၠးနီၤ. သီၣ်က့ၤနၢ်ထံဃီလီၤန့ၣ်ဧါနီၤ, အဝဲမၤတၢ်မၤန့ၣ် ခီပညီဒ်အံၤလီၤနီၤ. အဝဲဒၣ်ကဲ Capucine အဝဲ Strymon တခါအံၤန့ၣ် အါတက့ၢ် Strymon န့ၣ် အမံၤဒိၣ်မး, နကွၢ်တစဲးဖိနၤအံၤသ့ၣ်န့ၣ် ပှၤရဲၣ်အမံၤဒိၣ်မးနီၤ, ပာ်ဝဲဒၣ်သၢဖျၢၣ်နၤအံၤသ့ၣ်န့ၣ် နဒ့န့ၣ် ပကတဲဒ်လဲၣ်, ဒ်သိးနဒ့ဘၣ်ဝဲဒၣ်လၢတၢ်ချၢနီၢ်ကီၢ်ယဲမးနီၤ, soundboard တဖျၢၣ်တဖျၢၣ်န့ၣ် လီၤဂာ်ဒ်သိးဒီး နဒ့ဘၣ်လၢတၢ်ချၢနီၢ်ကီၢ်လီၤမးနီၤ. အဃိသတးန့ၣ် တၢ်တဖျၢၣ်အံၤန့ၣ် အဝဲဂ့ၤဝဲဒၣ်လၢ Fender သ့ၣ်တဖၣ်အဂီၢ်မးနီၤ, Fender သ့ၣ်တဖၣ်အံၤန့ၣ် ကဟဲကဟဲကဟဲဝဲဒၣ်တဆီဆီဘျီ ကဟဲနုာ်လီၤဖဲဖဲအံၤ, တၢ်တဖျၢၣ်အံၤဒုန့ၣ် ကကဲဝဲဒၣ် soundboard တခါအံၤမးနီၤ, soundboard တခါအံၤ ပာ်လီၤဒိ တၢ်တတိၢ်အံၤန့ၣ် ကဲတၢ်တတိၢ်အံၤယၤဒီးနီၤ, ကဟဲနုာ်လီၤဖဲအံၤဘျီဒုန့ၣ် တၢ်တဖျၢၣ်အံၤဒုန့ၣ် ကဝဲကဟဲစံၣ်နုာ်လီၤဝဲဒၣ်အံၤလၢ sound card ပူၤသ့ၣ်ယၤဒီးနီၤ, sound card ဘျီကဟးထီၣ်က့ၤလၢ soundboard ယဲအံၤမးနီၤ, နမ့ၢ်ကဒုးဟးထီၣ်ယဲအံၤန့ၣ် နကလိၣ်ဘၣ်ဝဲဒၣ် တၢ်တဖျၢၣ်အံၤလီၤနီၤ. ဆိကမိၣ်ဒီပုၢ်ဝဲၢ်တံၤသကိးဖိသ့ၣ်နီၤ နသုကနၢ်ပၢၢ်လံနီၤ, အဝဲ ခါအံၤယတဲပၠးတၢ်တခါအံၤနၤအံၤသ့ၣ်န့ၣ် လၢပဒီပုၢ်ဝဲၢ်လၢအတနၢ်ပၢၢ်သ့ၣ်တဖၣ်အဂီၢ်လီၤမးနီၤ, လၢအနၢ်ပၢၢ်သ့ၣ်တဖၣ်အီၤဒုဒီး အနၢ်ပၢၢ်ဒီးဂ့ၤလီၤမးနီၤ. အဝဲန့ၣ်နီၤ တၢ်ဂီၤမူတယုၢ်အံၤဒု ဆိကမိၣ် ပကတဲယၤလဲၣ် ကကဲဘျုးလၢဒီပုၢ်ဝဲၢ်တနီၤအဂီၢ်မးနီၤ, လၢဃုသ့ၣ်ညါအါထီၣ်ဝဲဒၣ် Fender effect သ့ၣ်တဖၣ်န့ၣ်အဂ့ၢ်န့ၣ်နီၤ. နီၤ အဝဲဒၣ် စံးဘျုးဘၣ်သုကိးဒံကိးဂၤဒဲးနီၤ, တၢ်ဂီၤမူတယုၢ်အံၤဒု ဆိကမိၣ်ကကဲဘျုးကဲဖှိၣ်လၢပှၤတနီၤအဂီၢ်, မ့ၢ်ဘၣ်သူၣ်ဘၣ်သးဒီး ဟ့ၣ်ဂံၢ်ဟ့ၣ်ဘါလိာ်သးသ့လီၤနီၤ. လၢခံန့ၣ် ယကတီၣ်ထီၣ်အါထီၣ်ယၤဒီးနီၤ, တၢ် effect တၢ်လီၤတိၢ်လီၤဆီ လၢယသ့ၣ်ညါနီၤ, ဖဲယသ့ၣ်ညါသမျးန့ၣ် ယကတဲပၠးက့ၤဒီပုၢ်ဝဲၢ်သ့ၣ်တနီၤယၤဒီးနီၤ, ဟ့ၣ်ခီဟ့ၣ်နီၤလိာ်သး မ့ၢ်နီၤ, အဝဲတၢ်ဘျုးဖးဒိၣ်လီၤ, လီၤဖျဲၣ်လီၤဟိမ့ၢ်အိၣ်ဒီး ဝံသးစူၤကွၢ်ကပၤန့ၢ်လိာ်သးယဲနီၤ. See you in ကီၢ်သူလ့ၤ, God bless you, Merry Christmas to you all နီၤ, Happy New Year ကိးဒံနီၢ်ဂၤဒဲး.